ကဲ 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 ကဲ, ပဂီၢ်နံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. Internet တဂ့ၤအါဘၣ်အဃိသတးဒီး အဝဲတၢ်ကစီၣ်န့ၣ် ယတဲဒီးဖုၣ်ဖုၣ်ဖိလီၤ. မ့ၢ်ထီတလၢန့ၣ် အဝဲယ upload အီၤတန့ၢ်ဘၣ်မ့ၢ်နီၤ. အဝဲယအဲၣ်ဒိးတဲန့ၣ် တၢ်ကစီၣ်တၢတၢတခါန့ၣ် အဝဲပယီၤဖၠူၣ်စီထံ ဒီးပံးသိစံးသ့ၣ်တဖၣ် အီသံးအမံၤဟ့ ထိလိာ်အသးလၢဒီ ဒီးအဝဲသံဝဲဒၣ်တဂၤ တၢ်ဂ့ၢ်တၢ်ကျိၤတၢတၢတခါ ဒီးဆူညါတခါန့ၣ် အဝဲ ခဲအံၤန့ၣ် ပှၤကညီအကီၢ်ပူၤ တၢ်ဒုးတၢ်ယၤဆူၣ်ထီၣ်ဝဲဒၣ်လၢ ပကတဲလဲၣ်န့ၣ် ဘလူဝီၤလ့ၤ ဒီးမ့ၢ်လဲပာ်သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် အဝဲန့ၣ်တခါ ဒီးဆူညါတခါန့ၣ် အဝဲ ပကတဲလဲၣ်န့ၣ် KIA KIO ခံလါတီၢ်ပူၤန့ၣ် မ့ၢ်ဒုၣ်ဒါဒုးသံဒုးန့ၣ် က့ၤဟီၣ်တဘၣ်လၢၤဘၣ်. အဝဲမၤဟးဂီၤဝဲဒၣ်ပယီၤအသးယဲၢ်ကၤ တ့ကၤမ့ၢ်နီၤ, တ့ကၤန့ၣ်နွံခိၣ်, ဒီးအဝဲန့ၣ်န့ၣ် မၤဟးဂီၤစ့ၢ်ကီးဒီး radar တၢၣ် လၢမြစ်ကြီးနား, ဒီးမၤဟးဂီၤစ့ၢ်ကီးဒီးအဝဲန့ၣ်န့ၣ် ပကတဲလဲၣ်န့ၣ် အကဘီယူၤဝၤထွဲတဘ့ၣ်, ဒီး MiG-17 တဘ့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါ ဒီးဆူညါတခါန့ၣ် အဝဲ AA ပှၤကၠိဖိထံၣ်န့ၢ်က့ၤဝဲဒၣ် ပကတဲလဲၣ်တၢ်ဖိတၢ်လံၤလၢအလီၢ်လံၤဖီဃးသ့ၣ်တဖၣ်ဒီး ဟ့ၣ်ဝဲဒၣ်အီၤတဂၤန့ၣ် စ့ပယီၤန့ၣ် အကလီၢ် 70 ဘျဲၣ်န့ၣ်လီၤ. ပှၤကၠိဖိသ့ၣ်တဖၣ် ဒီးဆူညါတခါန့ၣ် အဝဲ ပကတဲလဲၣ်န့ၣ် international news ကပၤဝဲမ့ၢ်နီၤ, အဝဲ ပကတဲလၢ ယိၤကီၢ်တၢ်ဃုထၢတၢ်အိၣ်သး ဒီးပှၤဖိသၣ်တဂၤ မၤန့ၢ်ဝဲဒၣ် ပကတဲလိဒီးအမး, ဆူညါတခါန့ၣ် အဝဲ South Korea ကဘီယူၤလီၤတ့ၢ်တဘ့ၣ်, ဒီးဆူညါတခါန့ၣ် US ဒီး အဝဲန့ၣ်န့ၣ် ပကတဲလၢ India အမုၢ်ကျိၤဝဲၤကွာ်န့ၣ် ကဘၣ်လီၢ်ဘၣ်စးလီၤထီၣ်လီၤ. ဒီးဆူညါတခါန့ၣ် တယံာ်ဘၣ်န့ၣ် ဆၢဆံဖံး ကလဲၤဝဲဒၣ်လၢ Washington DC န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဃိသတးန့ၣ် တၢ်ကစီၣ် တၢတၢတခါန့ၣ် အဝဲယဟံးနီၤလၢ People's Spring ပူၤ ကွဲးလီၤဝဲဒၣ်လၢ Western News နာ်က့န့ၣ် Western News ဝဲလဲၣ်, အဝဲလၢပကတဲခ့သံအီၤဒီးကွဲးလီၤဝဲ တၢ်ကစီၣ်န့ၣ်နီၢ်နီၢ်ဟးထီၣ်တခီခံခီလံ, နယလဲၤဖးဘၣ်ဖဲမုၢ်ကိၣ်လီၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤန့ၣ်ဒ်အံၤ, ပယီၤအသုးလၢအအိၣ်ဝဲဒၣ်လၢ ပကတဲဘံလ့ ဖဲန့ၣ်န့ၣ် အဝဲပကတဲလၢ ကဘၣ်ထိဝဲဒၣ်သုးကျိၤလီၤ. ဒီးဖျိစီထံသ့ၣ်တဖၣ်န့ၣ် ပကတဲလၢ တၢ်ပှၤကညီယဲနသ့ၣ်ညါလၢ ဖျိစီထံ ပှၤပံာ်လံပံာ်ကၤ ဒီးပံာ်သိစံးန့ၣ် တမျိၤမျိၤသးပှၢ်ယံၤ တနီၤနီၤ အီတၢ်မူၤတၢ်ဘိ မိၢ်သံဘိသံ ဒီးတနီၤနီၤန့ၣ် တၢ်ကီတၢ်ခဲဘၣ်အီၤ ပကတဲအိၣ်လၢထီၣ်ဘိသရၣ်ဘိဒီးပှၤမၢအလဲၤကဲယိၤသုးန့ၣ်လီၤ. ခီဖျိလၢပှၤလိၣ်ဘၣ်သုးအဃိသတး ဒီးဖဲလၢပှၤလိၣ်ဘၣ်သုးအဆၢကတီၢ်န့ၣ် ပှၤကထိသုးကျိၤဆူတၢ်မဲာ်ညါလီၤဒီး အဝဲသ့ၣ်တဖၣ်န့ၣ် တၢ်လၢပယီၤသ့ၣ်တဖၣ်န့ၣ် သ့ၣ်ညါလီၤ. အဝဲအိၣ်ဒီးတၢ်ကိးတၢ်လၢ မ့မ့ၢ်သုးန့ၣ် တုၤလၢမၤမုာ်မၤပျီၣ်ဝဲဒၣ် တုၤလၢမၤဒီးပိာ်မုၣ်ပိာ်မဲ တချုးလၢဟးထီၣ်ဒံးဘၣ် ဒီးတကးဒံးဘၣ်န့ၣ် အီၣ် ပကတဲအီၣ် တိၢ်အီၣ်ကလီ ပကတဲလဲၣ်န့ၣ် အီၣ်ဝဲဒၣ်ဒ်သိးအီဝဲဒၣ်သံအိၣ်ရၣ်အိၣ်မ့ၢ်ဂ့ၤ အီဝဲဒၣ်တၢ်မူၤတၢ်ဘှီကလုာ်ကလုာ်မ့ၢ်ဂ့ၤ အဆၢကတီၢ်န့ၣ် အဝဲ ပှၤပကတဲပံာ်သိစံးအပှၤယဲနီၤ အဝဲတဲအါလိာ်အသးလၢနၤနဘၣ်လဲၤဒ်လဲၣ်ယၤယဘၣ်လဲၤန့ၣ် ဒီးဖဲလၢအမ့ၢ်မိၢ်အဆၢကတီၢ်ဒီး အဝဲသ့ၣ်တဖၣ်န့ၣ် ခးလိာ်အသး ဒီးပကတဲလဲၣ်န့ၣ် ခးလိာ်အသးတမ့ၢ်ဘၣ် အဝဲတဲအါတဲဂီၢ်လိာ်အသးဒီးထိလိာ်အသး ဒီးအဝဲန့ၣ်န့ၣ် တဲဝဲဒၣ်လၢသံဝဲဒၣ်တဂၤန့ၣ်လီၤ. ဒီးအခိၣ်အနၢ်တီၢ်ဝ့ၤတီၢ်ဝီၤ ကအိၣ်စ့ၢ်ကီးဒုးဘၣ်တၢ်ကမၣ်ဒုးအိၣ်တအိၣ်နာ်က့ဟီဒုးဘၣ်လၢကဘၣ်လဲၤတၢ်မဲာ်ညါဒီး ဒုးဘၣ်လိာ်ဝဲတၢ်ကမၣ်ကန့ၣ်နီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢကညီကီၢ်ပူၤလီၤ. ခဲအံၤန့ၣ် လၢပနၢ်ဟူပထံၣ်ဘၣ်လၢတၢ်ကစီၣ်ပူၤမ့ၢ်ဂ့ၤ, ဒီးအဝဲန့ၣ်ပထံၣ်ဘၣ်လၢ ပှၤလွဲလီၤဝဲလၢလါမ့ၢ်ဂ့ၤန့ၣ်အိၣ်လီၤ. လီၤဆီဒၣ်တၢ်လၢအဝဲန့ၣ် သုးက့ဃု သုးက့နွံ အဟီၣ်ကဝီၤလၢအမ့ၢ်ဝဲဒၣ် ကီၢ်ကရ့ၣ်မုၢ်ထီၣ်မုၢ်နုာ်သ့ၣ်တဖၣ်န့ၣ် အဝဲ ပယီၤထိဝဲဒၣ်သုးကျိၤ ဒီးခးဝဲဒၣ်တၢ်လၢ drone ဒီးပထံၣ်ဘၣ်လၢခးလီၤဝဲဒၣ်တၢ်လၢ အဝဲန့ၣ် ပကတဲလဲၣ်န့ၣ် ဒူပူၤသဝီပူၤဒီးဟံၣ်ဟးဂီၤ ဃီဟးဂီၤဝဲဒၣ် အါအါဂီၢ်ဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးတကတီၢ်ဃီန့ၣ် ပထံၣ်ဘၣ်လၢ ပယီၤသုးမ့ၢ်နီၤ, ပယီၤသုးန့ၣ် ဒ်သိးလၢအဝဲန့ၣ်န့ၣ် ပကတဲလၢ ဝီၤလ့ၤဗျူဟာ သုးတလီၤတဂ့ၤအဂီၢ် တတၢတခါ, ဒီးအဝဲန့ၣ်န့ၣ် ဝီၤလ့ၤဗျူဟာသုး တလီၤတဂ့ၤအဂီၢ်တတၢတခါ, ဒီးဒ်သိးလၢ အဝဲန့ၣ်ကဟံးန့ၢ်မၠးဝတံၤ တၢ်ဘံၣ်တၢ်ဘၢ အကန့ၢ်အဂီၢ် နကဘၣ်တိဆဲးဒီးအစုလ့က့ၤကိးမ့ၢ်ဂ့ၤ, ပကတဲလၢလ့က့ၤကိးမ့ၢ်ဂ့ၤ ဒီးလၢပကတဲလၢ စံၣ်ဖၠူၣ် စံၣ်သွဲၣ်ကူ သွဲၣ်တီၢ်ကူမ့ၢ်ဂ့ၤ, ဒီးပကတဲလဲခါတီၢ်မ့ၢ်ဂ့ၤ, ဒီးကဘၣ်ထီၣ်ဝဲဒၣ်ဆူ ပကတဲကဘၣ်လီၤက့ၤဒၣ်ဆူ ပလူ ဒီးပကတဲသ့ၣ်ဘီဘှီအကျဲန့ၣ်လီၤ. ဒီးတဂီၤညါအံၤ ပသ့ၣ်ညါဘၣ်လၢတၢ်ကစီၣ်န့ၣ် ပာ်ဖျါဝဲဒၣ် တၢ်ဒုးဆူၣ်ဝဲဒၣ် ဒီးပယီၤန့ၣ်သူဝဲဒၣ် ပကတဲ drone ဒီးသူဝဲဒၣ် ပကတဲလၢ drone မ့ၢ်ဂ့ၤ, တၢ်စုကဝဲၤလၢပတီၢ်ထီမ့ၢ်ဂ့ၤ, ဒီးသးယဲၢ်ကါမ့ၢ်ဂ့ၤန့ၣ် အိၣ်ဝဲဒၣ်အါအါဂီၢ်ဂီၢ်လီၤ. ဒီးတုၤလၢပမ့ၢ်တဲလံန့ၣ်ဘျီန့ၣ် တၢ်လၢထံန့ၣ် နဝဲလိာ်သးဒုးကစီၣ်လီၤ. မ့မ့ၢ်လၢ KNLA ဘၣ်ဟီန့ၣ် တၢ်ဘၣ်ဒိဘၣ်ထံးအိၣ်ဒ်လဲၣ်တအိၣ်ဒ်လဲၣ်ဟီန့ၣ် တၢ်ကစီၣ်ထါထီၣ်ဘၣ်. လၢပပယီၤဟီဒီး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်လီၤန့ၣ် အဝဲန့ၣ်ပတဲသ့လီၤ. ပတမၢလီၤတအိၣ်ဘၣ်န့ၣ် အဝဲဒၣ်လၢယအဲၣ်ဒိးတဲအီၤန့ၣ်လီၤ. ဒီးဆူညါတခါန့ၣ် ပကွၢ်ကဒါက့ၤလၢသုးက့ယဲၢ်တခီပၤ, ယထံၣ်လၢပှၤကွဲးလီၤလၢတၢ်ကစီၣ်အပူၤ လဲၤဟံးန့ၢ်ဝဲဒၣ်ပယီၤတၢ်ဂီၤ လၢအဝဲကွဲးဒၣ်လၢသုးက့ယဲၢ် တၢ်ဟီၣ်ကဝီၤန့ၣ် ပယီၤမၤန့ၢ်က့ၤတၢ်လီၢ်တၢ်ကျဲနီၢ်နီၢ်သ့တမ့ၢ်ဘၣ်. တၢ်ပှၤပ့ဃာ်အီၤဒီး ထိသုးကျိၤမးတဖျိနီတပူၤဒီး ကလဲၤမၤန့ၢ်တၢ်လီၢ်တၢ်ကျဲဒ်လဲၣ်န့ၣ် အဝဲပဘၣ်ဆိကမိၣ်စ့ၢ်ကီး ဒီးတခါ ဒီးလၢ တနီၤနီၤန့ၣ် တဲကွဲးဒၣ်လၢတဲပယီၤဟဲထီၣ်ဒီဖုဒီဂီၢ် လၢသုးက့ယဲၢ်အါအါဂီၢ် ဒီးထဲန့ၣ်ဒီး အတမ့ၢ်က့ၤဘၣ်မ့ၢ်နီၤ. ပမ့ၢ်တဲတၢ်န့ၣ်ဒီး လီၤဂာ်လၢပတဲပျံၤတဲဖုး မ့မ့ၢ်လၢ ကဘီယူၤဒ်ဟဲခးတၢ်ကစီဒီ, ဟဲခးတၢ်ကစီဒီ, ဘၣ်ဆၣ်န့ၣ်ဒီး တၢ်ဘၣ်ဒိဘၣ်ထံးတအိၣ်ဘၣ်, တၢ်ဟးခးပျဲလီၤတၢ်လၢ ကုၢ်ပှၢ်ပူၤဒီး ပကတဲလၢဟးခးလီၤကြီတၢ်လၢ ပကတဲဒ်လဲၣ်, ခးလီၤကြီလၢ ပှၤဟံၣ်ပှၤဃီဒီးမ့ၢ်ဘၣ်ဒီးကမ့ၢ်ဒၣ်လၢသဝီဖိလီၤ. ပကွၢ်ဒ်သိးခးလီၤဒၣ်မၤကိၣ်လၢတဲဝဲဒၣ်လၢ မံမီၢ်ဒၢမ့ၢ်ဂ့ၤ, စီၤကျူဒ့မ့ၢ်ဂ့ၤ သ့ၣ်တဖၣ်န့ၣ် အဝဲန့ၣ်န့ၣ် တဘၣ်ဝဲဒၣ်သဝီဖိဘၣ်. ဒီးပှၤဘၣ်ဒိတဂၤစ့ၢ်ကီး နာ်က့ဒီး တၢ်ဘၣ်ယိၣ်ဒုတအိၣ်ဘၣ်. ဒီးအဝဲန့ၣ်န့ၣ်မ့ၢ်ဒၣ်တခါလၢ ဘၣ်ဝဲဒၣ် ပကတဲလၢ ဟံၣ်ဃီ ဒၢလီၢ်သ့ၣ်တဖၣ်ဒီးဘၣ်ဟးဂူာ်ဟးဂီၤဝဲဒၣ်န့ၣ် အိၣ်စ့ၢ်ကီးဒၣ်လီၤန့ၣ် အဝဲဒၣ်လၢပအဲၣ်ဒိးတဲ ဒီးပအဲၣ်ဒိးတဲဖျါန့ၢ်ပျုၤဝဲလၢတၢ်အိၣ်သးနီၢ်နီၢ်န့ၣ်လီၤ. နပယီၤဒ်မ့ၢ်ဝဲလၢ သုးက့သၢတဖၣ်ဒ်အဟဲထူးအီၤဒီးသုးကျိၤကစီဒီ မ့ၢ်ဒၣ်ဝဲဒ်တၢ်ညီနုၢ်အသိးလီၤ. ဆှၢဒၣ်တၢ်အီၣ်တၢ်အီ, ဆှၢဒၣ်ဝဲပကတဲလၢ ပကတဲလဲၣ် ဒ်သိးအဝဲန့ၣ်အသုးမိၢ်ပၢ်သးကန့ၢ်အဂီၢ်, ဒီးလၢတၢ်အီၣ်ဒီတနံၣ်ညါကန့ၢ်အဂီၢ်အဃိသတးဒီး အဝဲဘၣ်ဆှၢလီၤ. တမ့ၢ်တၢ်လီၤတိၢ်လီၤဆီ, တမ့ၢ်တၢ်ထူးထူးခြားခြား, တမ့ၢ်တၢ်လၢအလီၤဘၣ်ယိၣ်ဘၣ်ဘီဒိၣ်ဒိၣ်မုၢ်မုၢ်ဘၣ်, အိၣ်ဘၣ်ဒီးပသ့ၣ်ညါ အဝဲန့ၣ်န့ၣ်မ့ၢ်စ့ၢ်ကီးဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ကချ့ၣ်အတၢ်ကစီၣ်ပူၤလီၤ. နာ်က့န့ၣ် အဝဲန့ၣ်န့ၣ် တၢ်လၢကချ့ၣ်န့ၣ် အဝဲဒိးသန့ၤထီၣ်အသး နမ့ၢ်ကွၢ်လၢသုးခိၣ်ကွၢ်မီၤတဲဒၣ် ဒီးအဝဲတဲဒၣ်န့ၣ် ဖဲလၢနံၣ် တၢ်ပၢၢ်ဆၢမုၢ်နံၤပှဲၤထီၣ်မၤကိၣ်န့ၣ် အဝဲတဲဝဲဒၣ်တၢ်ဒီးအိၣ်ဖှိၣ်ဝဲဒၣ်ဒီးပှၤလဲၤဖီၣ်န့ၢ်အတၢ် ဒီးပှၤတဲဖျါထီၣ်က့ၤဝဲဒၣ်အဂ့ၢ်အကျိၤန့ၣ်လီၤ. ဒီးအဝဲန့ၣ်န့ၣ် တၢ်လၢတၢ်ကစီၣ်လၢအဝဲသ့ၣ်တဖၣ် လၢတၢ်ဘံၣ်တၢ်ဘၢအဂီၢ်န့ၣ် တကြၢးပာ်ဖျါန့ၣ်တပာ်ဖျါဒံးဘၣ်. နာ်က့ဒီးလၢအဝဲန့ၣ်န့ၣ် တၢ်ဘံၣ်တၢ်ဘၢတလိၣ်လၢၤဘၣ်ဆၢဒီးတဲဖျါထီၣ်န့ၣ်အိၣ်လၢ တၢ်ကစီၣ်ပူၤဒ်သိး ခေတ်သစ် မ့ၢ်ဂ့ၤ People's Spring မ့ၢ်ဂ့ၤ ကန့ၣ်တဘျီတခီၣ်န့ၣ်အိၣ် ဒ်သိးဝဲ ပကတဲလၢ သးလွံၢ်ထါမ့ၢ်ဂ့ၤ တၢ်မနုၤကန့ၣ်ပာ်ဖျါထီၣ်အိၣ်မး. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ခီဖျိလၢအဝဲသုးခိၣ်ကွၢ်မီၤအိၣ်ဖှိၣ် ဒီးအဝဲတဲဖျါထီၣ်က့ၤဝဲတဆီမးဒီး ပှၤက့ၤကွဲးက့ၤလီၤ. တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် အဝဲတၢ်ဒုးတၢ်ယၤလၢတံာ်တာ်ဝဲဒၣ်ပကတဲ December ဒီး January, December ဒီး January ဒီးတုၤလၢခဲအံၤမး ဒွးလီၤဝဲဒၣ်လၢ 2 လါအကတီၢ်ပူၤန့ၣ် တၢ်ဖံးတၢ်မၤလၢအဝဲသ့ၣ်တဖၣ်သုးမုၢ်ဒိၣ်မၤဝဲန့ၣ် တဲဝဲဒၣ်လၢလဲၤဒၣ်ကစီဒီလီၤ. ဘၣ်မနုၤဃိလၢလဲၤဒၣ်ကစီဒီလဲၣ်န့ၣ် အဝဲပယီၤအသုး လၢအအိၣ်ဝဲဒၣ်လၢပကတဲ မြစ်ကြီးနား, မြစ်ကြီးနားန့ၣ် ဆီလီၤဝဲဒၣ်ဒီးပကတဲ radar ဒီးဒ်သိးလၢခိးဝဲဒၣ်ကဘီယူၤပျီ, radar ကဘီယူၤပျီမ့ၢ်ဂ့ၤ, ဒီး ခီပညီ radar ကဘီယူၤပျီမ့ၢ်ဂ့ၤ, ဒီး လၢကဘီယူၤပျီမ့ၢ်နီၤ. နာ်က့န့ၣ် ဖဲလၢအဝဲလဲၤမၤဝဲဒၣ်ဟးဂီၤဝဲဒၣ် အဆၢကတီၢ်န့ၣ် အဝဲတဲဖျါထီၣ်လၢ သးမၤဟးဂီၤဝဲဒၣ် radar ဝံၤတဘျီဃီန့ၣ် drone ဒီးခးဝဲဒၣ် 107 မ့ၣ်, ဒီးအဝဲန့ၣ်န့ၣ် ပကထံၣ်ဘၣ်လၢခးဝဲဒၣ် 107 မ့ၣ်ဂ့ၤ 107 မ့ၣ်ဂ့ၤ, ဒီးလၢတၢ်ဂုၤတၢ် drone န့ၣ်ကပၤမ့ၢ်နီၤ, drone သူစါ drone ဒ်သိးအဝဲန့ၣ် kamikaze drone ကပၤ, ဒီးဖဲလဲၣ်န့ၣ် အဝဲတဲဖျါထီၣ်ဒၣ်လၢတၢ်ကစီၣ်န့ၣ် သးတထုးဖျါထီၣ်ဘၣ်, နာ်က့န့ၣ် ဖဲလၢအဝဲလဲၤခးဒၣ် မြစ်ကြီးနား ဆၢကတီၢ်န့ၣ် ပယီၤအသုးန့ၣ် အ drone ပကတဲလၢ လဲၤခးဒၣ်အဆၢကတီၢ်န့ၣ် ပယီၤအကဘီယူၤ လၢအမ့ၢ်ဝဲဒၣ် MiG-17 မ့ၢ်နီၤ, MiG-17 န့ၣ်ဟးဂီၤဝဲဒၣ်တဘ့ၣ်, ဒီး Y-12 န့ၣ်ဟးဂီၤစ့ၢ်ကီးဝဲဒၣ်တဘ့ၣ်လီၤန့ၣ် အဝဲတဲဖျါအီၤဃုာ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ဖဲန့ၣ်အဆၢကတီၢ်န့ၣ် ပယီၤအသုးစ့ၢ်ကီး ပကတဲလၢအဝဲန့ၣ်န့ၣ် ဗန်းမော်မ့ၢ်ဂ့ၤ, ဒီးလၢအဝဲန့ၣ်တၢ်လီၢ်အဂၤမ့ၢ်ဂ့ၤန့ၣ် လၢခံလါအတီၢ်ပူၤန့ၣ် အဝဲက့ၤဆိၣ်ဂ့ၤစရီ, ဒီးအဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ကါန့ၣ်ဟးဂီၤဝဲဒၣ်နွံခိၣ်, အခီပညီထဲကါလီၤမ့ၢ်နီၤ, တၢ်လၢတမ့ၢ်ထဲကါ ပကတဲကါလၢပှ့ၤဆံးဒုးကပာ်ဒီဖုဒီဂီၢ်လီၤ. န့ၣ်အဝဲန့ၣ်ပာ်ဖျါဒၣ်ထဲထဲကါန့ၣ်လီၤန့ၣ် အဝဲသုးခိၣ်ကွၢ်မီၤ တဲဖျါထီၣ်ဝဲန့ၢ်ဝဲဒၣ် အပှၤကလုာ်, သုးခိၣ်ကွၢ်မီၤတဲဖျါထီၣ်န့ၢ်ဝဲဒၣ် ထံဖိကီၢ်ဖိလၢအအိၣ်လၢကီၢ်ချၢသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယလဲၤဟံးန့ၢ်လၢ Karen Soldier အ page အပူၤလီၤ. နာ်က့န့ၣ် ပှၤကွဲးဃာ်ဝဲဒၣ်လၢပယီၤကျိာ်န့ၣ်လီၤ. ဘၣ်မနုၤအဃိလၢကချ့ၣ်န့ၣ် ဒုးတၢ်လဲၤဝဲဒၣ် တဆီတဆီတဆီလဲၣ်. ဒီးဘၣ်မနုၤအဃိလၢကချ့ၣ်န့ၣ် အဝဲဒုးတၢ်န့ၣ် ပကတဲလၢတၢ်ဖိမံဖိဘဲဝဲဒၣ် ကစီဒီလဲၣ်. အဝဲန့ၣ်န့ၣ် တၢ်လၢပအဲၣ်ဒိးတဲန့ၣ် အတၢ်နါပတီၢ်အိၣ်ထဲလဲၣ်န့ၣ် လီၤဆီဒၣ်လၢတၢ်စုကဝဲၤသ့ၣ်တဖၣ်န့ၣ် အဝဲဒ်သိးလၢပကတဲ RPG အချံမ့ၢ်ဂ့ၤ, အမိၢ်ပှၢ်မ့ၢ်ဂ့ၤ, ဒီး AK အချံမ့ၢ်ဂ့ၤ, အမိၢ်ပှၢ်မ့ၢ်ဂ့ၤ, ဒီးတုၤလၢအဝဲန့ၣ်န့ၣ် ပကတဲ အ mortar ချံ, ဒီး saber ချံ, ဒီးတုၤလၢ ပကတဲလဲၣ်န့ၣ် ဒ်သိး 107 စ့ၢ်ကီးန့ၣ် အကစၢ်တ့ထီၣ်ဝဲဒၣ်သ့, ဒီးတၢ်သ့တၢ်ဘၣ်န့ၣ်အိၣ်ဝဲဒၣ်အါအါဂီၢ်ဂီၢ်အဃိသတးန့ၣ်ဒီး အဝဲန့ၣ်န့ၣ် မၤစၢၤဝဲဒၣ်တၢ်ပၢၢ်ဆၢသ့ၣ်တဖၣ်န့ၣ်န့ၢ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တကးဒံးဘၣ်န့ၣ် ကချ့ၣ်န့ၣ် အဝဲပကွၢ်က့ၤလၢ သုးခိၣ်ကွၢ်မီၤန့ၣ် အတၢ်ပာ်သးလဲၢ်လဲၢ် လၢကလုာ်ဒူၣ်ဖိသ့ၣ်တဖၣ်အဖီခိၣ် ဖဲပှၤ interview အီၤဒီးအဝဲန့ၣ်န့ၣ် တဲသကိးဝဲဒၣ်တၢ်လၢ ခီပညီ နေပြည်တော် ပကတဲလၢ နေပြည်တော် လီၤ. နေပြည်တော် န့ၣ် ဃ့ထံၣ်လိာ်အီၤလၢကတဲသကိးဝဲဒၣ်တၢ်လၢ ကသူၣ်ထီၣ်ဝဲဒၣ် တၢ်မုာ်တၢ်ခုၣ်အဂီၢ် ဒီးကထိဝဲဒၣ်လက်မှတ် ဒ်သိးလၢပကတဲ ဟ့ၣ်အဒိသိးလၢ MNDAA မ့ၢ်ဂ့ၤ TNLA မ့ၢ်ဂ့ၤ ဒီးပကတဲလၢ MNDAA TNLA ဒီး ပကတဲသိး ရှမ်း မ့ၢ်ဂ့ၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် တုၤလၢအဝဲဆဲးဖူဒီးတဲကျၢၤဝဲဒၣ်လၢ ပကထံၣ်လိာ်ပသးလၢ နေပြည်တော် န့ၣ်မ့ၢ်လံ. ဘၣ်ဆၣ်ဒီး အဝဲန့ၣ်န့ၣ် မ့ၢ် NUG ကပၤ ဒီးကလုာ်ဒူၣ်ဖိအဂၤခဲလၢာ်ကပၤန့ၣ် အဝဲတဲဖျါအီၤစ့ၢ်ကီးလီၤ. ဒီးလၢတၢ်ဂ့ၢ်တခါန့ၣ်အဃိသတးဒီး အဝဲက့ၤရှဲလဲပာ်ဖျါက့ၤဝဲဒၣ်လၢ ဘၣ်မနုၤဃိလၢသးဘၣ်တဲဒ်န့ၣ်လဲၣ်န့ၣ် တၢ်လၢအရ့ဒိၣ်ကတၢၢ်န့ၣ် ပကိးလၢ democracy လီၤ. ပကသူၣ်ထီၣ်ဝဲဒၣ်ကီၢ်စၢဖှိၣ်လီၤ. ပကသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်အကျဲလီၤ. နာ်က့န့ၣ် ပမ့ၢ်တပာ်ဃုာ်ပာ်ဂီၢ်လၢ ပှၤခဲလၢာ်ခဲဆ့အကျါ, ဒီးပှၤခဲလၢာ်ခဲဆ့မ့ၢ်တပာ်ဃုာ်ပာ်ဂီၢ်လၢပကျါ, ဒီးပှၤခဲလၢာ်ခဲဆ့မ့ၢ်တပာ်ဃုာ်ပာ်ဂီၢ် ဒ်တၢ်ကတဲသကိးအဂီၢ်န့ၣ် ခီပညီန့ၣ် တၢ်ဝဲန့ၣ်န့ၣ် တမ့ၢ် democracy ဘၣ်န့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်သုးခိၣ်ကွၢ်မီၤ အတၢ်တဲလၢတဲဖျါထီၣ်ဝဲဒၣ်န့ၣ်လီၤ. ဆူညါတခါ ယအဲၣ်ဒိးတဲန့ၢ်တၢ်ကစီၣ်တခါန့ၣ် ယဟံးန့ၢ်အီၤလၢ ပကတဲ Western News ဒီးကွဲးဝဲ ဒီးလၢနခ့သံဒီးကွဲးဝဲ People's Spring န့ၣ်ဒီးကွဲးစ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ဒ်အံၤ, အဝဲပယီၤအသုးလၢအအိၣ်ဝဲဒၣ်ဖဲမူယွၤ ပကတဲလၢ နမခ မ့ၢ်နီၤ, အနီၣ်မၠီၣ်တဲ စစ်ဌာနချုပ် န့ၣ် ပယီၤသုးအိၣ်ဝဲဒၣ်ဖဲန့ၣ်ဒီး အဝဲပကတဲလၢ ကၠီစုဒီး နမခ န့ၣ် ကအိၣ်ဒၣ်ဖဲတမံၤလးလီၤ. ဒီးအဝဲန့ၣ်န့ၣ် ပှၤ ခီပညီ PDF ဖိသ့ၣ်တဖၣ် လဲၤနုာ်လီၤ, ဒီး PDF ဖိသ့ၣ်တဖၣ်န့ၣ် ပကတဲလၢလဲၤပာ်ဆူၣ်ထီၣ်အသး, ဒီးအဝဲန့ၣ်လဲၤခးဝဲဒၣ်န့ၣ်လီၤ. ဖဲလၢအလဲၤခးဝဲဒၣ်အဆၢကတီၢ်န့ၣ် အဝဲန့ၢ်ဘၣ်စ့ၢ်ကီးဒီးကျိတနီၤ, ဒီးပယီၤန့ၣ် အရာရှိသံဝဲဒၣ်တဂၤ, ဒီးအပှၤသံဝဲဒၣ်ပှၤ လွံၢ်ဂၤယဲၢ်ဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. တခါ, ဒီးဆူညါတခါန့ၣ် ယအဲၣ်ဒိးတဲလၢယိၤတၢ်ဃုထၢလီၤ. ယိၤတၢ်ဃုထၢဒုး ယထံၣ်လၢ BBC မကိး အဝဲန့ၣ်သိသးဝဲဒၣ် လၢဘၣ်မနုၤဃိလၢခဲအံၤန့ၣ် ပှၤတနီၤနီၤအဲၣ်ဒိးပျံၤဝဲဒၣ် constitution ပှၤတနီၤနီၤတအဲၣ်ဒိးပျံၤဘၣ်. နမ့ၢ်ကွၢ်လၢ move forward party လၢ ဖံထါန့ၣ် အဝဲအပှၤသ့ၣ်တဖၣ်န့ၣ် တၢ်ကဝီၤဃာ်အီၤမးမးလီၤ. ခီဖျိလၢအဝဲန့ၣ်ထီဒါဝဲဒၣ် စီၤပၤတၢ်သိၣ်တၢ်သီ အဃိသတးဒီးအဝဲန့ၣ်န့ၣ် ဘၣ်တၢ်ကဝီၤဃာ်မးမးလီၤမးနီၤ. ဒီးမ့မ့ၢ်လၢအဝဲန့ၣ်န့ၣ် ပှၤလၢအန့ၢ်ဝဲဒၣ် တၢ်ကစီၣ်ကွဲးဒၣ်လၢ ပကတဲလၢ party အိၣ်ဒံးတဖု အဝဲကွဲးဒၣ်လၢ ခီပညီ သးမ့ၢ်န့ၢ်ဘၣ်ဖဲန့ၣ် ပှၤကီၢ်ပယီၤဖိလၢဟဲမၤတၢ်သ့ၣ်တဖၣ်န့ၣ် သးကမၤဒ်လဲၣ်လဲၣ်. ဘၣ်ဆၣ်သနာ်က့န့ၣ် အဝဲန့ၣ် အတၢ်တန့ၢ်အတၢ်ဃုထၢတန့ၢ်တၢ်နီတမံၤဘၣ်တခါ. ဒီးပထံၣ်ဘၣ်လၢ မ့မ့ၢ်လၢအဝဲန့ၣ် ကီၢ်ခိၣ်လၢအပၢတၢ်ခဲအံၤတဂၤန့ၣ် အဝဲန့ၢ်ဘၣ်ကဒါက့ၤ အဝဲဒၣ်မဲလၢအါကတၢၢ်လီၤန့ၣ် အဝဲတဲဖျါဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလၢအန့ၢ်ဘၣ်လဲၣ်န့ၣ် BBC သိသးဝဲဒၣ်လၢ အဝဲသ့ၣ်တဖၣ်ဒ်အခဲအံၤန့ၣ်မ့ၢ်ဝဲဒၣ်ပှၤဖီၣ်နီၣ်ဝံာ်ခံ, ဒီးဒ်အမ့ၢ်ဝဲဒၣ်ပှၤလၢအ ပကတဲလဲၣ် အဖီၣ်နီၣ်ဝံာ်ခံ ဒီးအိၣ်လၢပှၤပၢၤလီၢ်ဆ့ၣ်နီၤအလီၢ်အဃိသတးန့ၣ် တၢ်ခွဲးတၢ်ယာ်ဂ့ၤဒိၣ်မး အဃိသတးဒီးနၢၤဝဲဒၣ်တၢ်န့ၣ်လီၤန့ၣ် အဝဲတဲသ့လီၤ. ဒီးလၢန့ၣ်အကျါန့ၣ် ပှၤပိာ်မုၣ်ဖိတဂၤ လၢအအိၣ်ဝဲဒၣ် 25 နံၣ်လီၤ. နမ့ၢ်ကွၢ်ဒီးလီၤဂာ်လၢမ့သမံလိၤလိၤ ဂာ်လၢပှၤသးဝံၣ်တၢ်ဖိ, ပှၤဂဲၤကရံၣ်ပာ်ကဝဲၤနီၢ်နီၢ်ဟီန့ၣ်မ့ၢ်ဒၣ်ပှၤဂဲၤထံရူၢ်ကီၢ်သဲးလီၤ. ဒီးပှၤဝဲန့ၣ်န့ၣ် လဲၤဖျိကၠိစ့ၢ်ကီးလၢ အဝဲန့ၣ်န့ၣ် England လၢ Cambridge University လီၤန့ၣ် အဝဲ ပပာ်ဖျါဒၣ်သးကအိၣ်ဒၣ်ဖဲ 25 နံၣ်လီၤ. ဒီးအဝဲလၢယိၤကီၢ်ဒီတဘ့ၣ်န့ၣ် ပှၤအိၣ်လၢလိဒီအပူၤ လၢသးအိၣ် 25 နံၣ်န့ၣ် မ့ၢ်ဒၣ်တဂၤလီၤ. အဝဲန့ၣ်ပှၤဂုၤပှၤဂၤန့ၣ် တပာ်ဘၣ်န့ၣ် အဝဲ တၢ်လၢပအဲၣ်ဒိးတဲဖျါအီၤတခါစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ခိရံယါ တၢ်ကစီၣ်န့ၣ် ယထံၣ်ဝဲဒၣ်လၢတနံၤညါ ခိရံယါအကဘီယူၤတဘ့ၣ် သုးအကဘီယူၤ helicopter အဝဲန့ၣ်န့ၣ် ဒိလိာ်ကွဲဝဲဒၣ်မၤတၢ်မၤသးဒ်လဲၣ် တသ့ၣ်ညါဘၣ်. နာ်က့န့ၣ် အဝဲခီဖျိလၢ တၢ်ဟူးတၢ်ဂဲၤ အိၣ်ဒ်လဲၣ် မူခိၣ်ကလံၤသီၣ်ဂီၤအိၣ်ဒ်လဲၣ် ဒီးအ့ၣ်ယံၣ်မၤသးဒ်လဲၣ်သ့ၣ်တဖၣ်ဟီဒုးတယၣ်တဘၣ်မ့ၢ်နီၤ. နာ်က့ဟီဒီး အဝဲ ဖဲလၢ UN ဆၢကတီၢ်န့ၣ် လီၤတံၢ်ဝဲဒၣ် ဒီးအဝဲန့ၣ်ပှၤဒိဝဲဒၣ်အီၤခံဂၤ ဒီးဘၣ်သံဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ နမ့ၢ်ကွၢ်ဖဲ Mizzima အတၢ်ကစီၣ်ပူၤန့ၣ် ပာ်ဖျါဝဲဒၣ်လီၤမ့ၢ်နီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ အမဲရကၤ ဂုၢ်သီဒိၣ်န့ၢ်အနီၣ်တီၢ်ဒိၣ်လီၤ. ဂုၢ်သီဒိၣ်န့ၢ်အနီၣ်တီၢ်ဒိၣ်လီၤ. အမဲရကၤန့ၣ် ပထံၣ်ဘၣ်လၢ ပယီၤ sorry အဝဲန့ၣ်န့ၣ် မၤသကိးတၢ်ဒီး ပကတဲလၢ India နာ်က့ခီဖျိလၢမဟါကိၣ်န့ၣ် အတၢ်ပှ့ၤက့ၤဝဲဒၣ် Russia သိအဃိသတးဒီး အဝဲန့ၣ်န့ၣ် ဃ့ဝဲဒၣ်တၢ်ခိတၢ်သွဲန့ၣ် ဒိၣ်ထီၣ်အါထီၣ်ဂီၢ်ထီၣ်လီၤ. ဘၣ်ဆၣ်နာ်က့လီၢ်ခံဒီး ခီဖျိလၢအဝဲန့ၣ် Modi လၢအမ့ၢ်ဝဲဒၣ် ကီၢ်ပယီၤ India ကီၢ်ခိၣ်ဒီး အဝဲထံၣ်လိာ်ဝဲသးဒီး ဆဲးက့ၤဖိဒီးအဝဲန့ၣ် Donald Trump ဆဲးဖိဒီး Donald Trump အဃိသတးဒီး အဝဲန့ၣ် ဒ်သိးလၢတၢ်ဂ့ၢ်တၢ်ကျိၤခဲလၢာ်န့ၣ် ကဘၣ်လီၢ်ဘၣ်စး တၢ်ဂ့ၢ်တၢ်ကျိၤခဲလၢာ်န့ၣ် ကလဲၤသးဂ့ၤဂီၤဝါ တၢ်ဂ့ၢ်တၢ်ကျိၤခဲလၢာ်န့ၣ် ကအိၣ်ခ့ဝဲဒၣ်အဂီၢ်, ခီပညီန့ၣ် ကအိၣ်ခ့ဝဲဒၣ်အဂီၢ်ဒီး အဝဲသ့ၣ်တဖၣ်န့ၣ် ပတုာ်ဝဲဒၣ်လၢ တပှ့ၤလၢအဝဲန့ၣ် Russia သိဘၣ်, ဒီးလၢတပှ့ၤလၢ Russia သိဒံးဘၣ်အဃိသတးဒီး ပထံၣ်ဘၣ်လၢ အဝဲန့ၣ်န့ၣ် ပှၤတဲက့ၤဝဲဒၣ်တဂၤမ့ၢ်နီၤ အဝဲန့ၣ် India ပကတဲလဲၣ်န့ၣ် ဘၣ်ဃးလၢ businessman ပှၤမၤမုၢ်ကျိၤဝဲၤကွာ် ပှၤဖိလံၤမၤကၤတဂၤန့ၣ်တဲဖျါ သနာ်တပှၢ်တၢၢ်လၢတယံာ်ဘၣ်န့ၣ် အဝဲ India ဒီးအဝဲအမဲရကၤ အမုၢ်ကျိၤဝဲၤကွာ်န့ၣ် ကလဲၤတရံးအသးဘၣ်လီၢ်ဘၣ်စးလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ တနံၤညါအံၤ Mizzima တၢ်ကစီၣ်လီၤ. အဝဲ Trump က့ၤပာ်ဖျါဒီးမ့ၢ်နီၤ တယံာ်ဘၣ် သးကက့ၤထံၣ်လိာ်က့ၤသးသးဒီးအဝဲန့ၣ်န့ၣ် Xi Jinping လီၤ. တယံာ်ဘၣ်န့ၣ် Xi Jinping ကလဲၤဟးအိၣ်ကိးသးလၢသးထံသးကီၢ် လၢဟံၣ်ဝါ Washington DC အပူၤလီၤန့ၣ် အဝဲတဲဘၣ်စ့ၢ်ကီးဒၣ်တၢ်ကစီၣ်န့ၣ်လီၤ. ခီပညီအဝဲသ့ၣ်တဖၣ်န့ၣ် မ့ၢ်မၤတၢ်မံၤမံၤ မၤလီၤတကဲးဖိတကဲးဖိန့ၣ် တၢ်ကစီၣ် ဟးထီၣ်မးမးလီၤမး. ဘၣ်မနုၤလဲၣ်န့ၣ် အဝဲမ့ၢ်ဝဲဒၣ်ပှၤ ပကတဲလၢမ့ၢ်ဝဲဒၣ်ပှၤနီၢ်ဒိၣ်မ့ၢ်နီၤ, မ့ၢ်ဝဲဒၣ်ပှၤနီၢ်ဒိၣ် ဒီးမ့ၢ်ဝဲဒၣ်ပှၤမံသးဖျါ အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ ပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးတနံၤညါအံၤ တဟါညါအံၤ တဂီၤညါဃီဒီး အဝဲယကတဲဘၣ်ကၠီၤပှဲၤန့ၣ်သး အဃိသတးန့ၣ်ဒီး လဲဂ့ၤဧါတဂ့ၤဧါ အပလိန့ၢ်ဧါတန့ၢ်ဧါဒုး ကွၢ်လၢခံသးနီၤ. အဝဲန့ၣ်ဆူမဲာ်ညါဒီးကထံၣ်လိာ်သးတဆၢ, မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.